ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, ခဲအံၤပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. အခါအံၤန့ၣ် Rain Gold အဲၣ်ဒိးတဲပၠးနသု တၢ်တခါမ့ၢ်နီၤ, တၢ်တဲဖိဒ်အံၤဒီး ကဘၣ်မ့ၢ်ဝဲဒၣ်ဆီဖိပံတဘ့ၣ်အံၤအဂ့ၢ်န့ၣ်လီၤမ့ၢ်နီၤ. ဆီဖိပံတဘ့ၣ်အံၤန့ၣ်နီၤ, မ့ၢ်ဘၣ်တဲတတီန့ၣ် အတၢ်ဘူၣ်ဖးဂ့ၤညါ ဆီဖိပံဖိတဘ့ၣ်အံၤန့ၣ်, အမိၢ်န့ၣ်ဘၣ်တၢ်ဆါလီၤသံမ့ၢ်နီၤ, အမိၢ်န့ၣ်ဒ်လီၤဝဲဒၣ် 13 ဖျၢၣ်, ဒ်လီၤဝဲဒၣ် 13 ဖျၢၣ်န့ၣ်န့ၣ် အဝဲဒၣ်အဒံကျံလၢကၠီ တၢ်အမိၢ်ဃုအီၤအခါန့ၣ် အမိၢ်သံမ့ၢ်နီၤ, အဃိသတးန့ၣ် အမိၢ်သံအဃိသတးန့ၣ် အမိၢ်တစဲးဃုအီၤလၢၤဘၣ်, အဃိသတးဒီးအဒံန့ၣ် 13 ဖျၢၣ်န့ၣ် ကဲဝဲဒၣ်အဒံကျံန့ၣ် 12 ဖျၢၣ်မ့ၢ်နီၤ. ခီၣ်ထံးခါန့ၣ် ယဘိကချီထီၣ် ယဒွးလၢတဖးထီၣ်လၢၤဘၣ်ဘျီ ယကချီအီၣ်လီၤယၤဒီး ဖဲလၢယသ့ဃၢၤလီၤဒီးထံဆၢကတီၢ်န့ၣ်နီၤ, အဝဲဟဲကိးသီၣ်ထီၣ် ပံပံပံ ယဆိကမိၣ်သးမ့ၢ် ဆီလဲၤကိးသီၣ်ဒီးဖဲလဲၣ်, အီၤ ယကွၢ်မ့ၢ်ဝဲလဲၣ်နီၤ, ကိးသီၣ်လၢတၢ်တဖျၢၣ်အံၤပူၤဝဲ, ယမၤသဲဖးကွၢ်ဘျီဒီးမ့ၢ်ဝဲလဲၣ်နီၤ, အဝဲမူနီၤ, အဝဲကိးပံပံဘျီ ယအဲၣ်ဝံၤအဘ့ၣ်ဘျီဒ်န့ၣ်, အဝဲမူဝဲဒၣ်တဘ့ၣ်လီၤမ့ၢ်နီၤ, လၢဃၣ်ဃၢၤဒူၣ်န့ၣ် ယအဲၣ်ကွၢ်အဲၣ်ကွၢ်နၤအံၤသ့ၣ် တမူနီတဘ့ၣ်ဘၣ်. အဃိသတးန့ၣ် ဆီဖိပံဖိတဘ့ၣ် တၢ်ဘူၣ်ဂ့ၤမး အဝဲမူတဘ့ၣ်လီၤ. အဆိကမိၣ်ယၤလၢယကဲအမိၢ်လီၤမ့ၢ်ခဲအံၤ, ယကၠီၤလိဒုးအီၣ် ဟုသးန့ၣ်အံၤ, တံၤသကိးဖိသ့ၣ်နီၤ သုကွၢ်ဘၣ် လီၤအဲၣ်ယၤနီၤ, အတၢ်ဘူၣ်ဖးဂ့ၤအံၤ အဆိကမိၣ်ယၤလၢမိၢ်လီၤ, အံၤ ကၠီအီၣ်ကကအံၤ, ဆီဖိပံဧၢ, လၢနမိၢ်ဝၤအီၣ်ဝၤဝဲအီၣ်ဆၣ်ဒီး ယမၤပၠးနၤတဘၣ်ယဲနီၤ, အံၤ အီၣ်လဲၣ် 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 အီၣ်လဲၣ်, ယပှၢ်အဝဲလူၤယၤ အဝဲလူၤယၤ, အဝဲလူၤယစုခိၣ်ထီၣ်န့ၣ် စုခိၣ်ထီၣ် ယမၤယၤသးကၠီအီၣ်တၢ်န့ၣ်မး, အဝဲအီၣ်တၢ်သ့လီၤယဲ ဆီဖိပံဖိတဘ့ၣ်အံၤနီၤ တၢ်ဘူၣ်ဖးဂ့ၤညါ, မူဝဲတဘ့ၣ်နီၤ အဒီပုၢ်ဒီဝဲၢ်လၢအကၠီအနီၢ်လၢ တတၢတသိးဒုန့ၣ် ဘၣ်တၢ်ဆါညါန့ၣ် တဘ့ၣ်ဘ့ၣ်တပြံဘၣ်န့ၣ် လီၤဃုာ်ညါ ဖၢမးဖၢ ဖၢမးဖၢသံညါန့ၣ် တဘ့ၣ်ဘ့ၣ်ဖးဒိၣ်နီၤ, အဖါသ့ၣ်အီၤဒီးသံနီၤ အပၢ်သ့ၣ်အီၤဒီးသံ အမိၢ်အီၤဒီးသံ, ဒီးအဒံၣ်အကျါန့ၣ်မးန့ၣ် အဝဲပူၤဖျဲးဝံၤအီၤတဘ့ၣ်လီၤမးနီၤ, တံၤသကိးဖိသ့ၣ်ဧၢ ဒီးဒ်န့ၣ် Rain Gold အဲၣ်ဒိးတဲဝဲဒၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲးလၢ Rain Gold ကစးထီၣ်တဲက့ၤတၢ်တဲလၢခဲဂီၤကီးမးနီၤ, တနံၤညါအံၤ Rain Gold ဟးက့ၤတုၤလၢဟံၣ်တနံၤညါအံၤလီၤမးနီၤ, ဖဲမဟါတဟါန့ၣ် ယလဲၤဟးလိာ်ကွဲဒၣ်လၢယမုၢ်ဖါတံၢ်အဟံၣ်မးနီၤ, လဲၤအိၣ်သကိးအဝဲသ့ၣ်, အဃိသတးဒီး Rain Gold ဟးက့ၤတုၤလံနီၤ, အဃိသတးန့ၣ် ခဲဂီၤကီးန့ၣ် Rain Gold ကစးထီၣ်တဲကဒီးဝဲဒၣ်တၢ်တဲဖိမုာ်ဖိသ့ၣ်တဖၣ် လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးနသုကွၢ်ပၠးမးနီၤ, ဆီဖိတဘ့ၣ်လီၤအဲၣ်မးအံၤ အဝဲဆိကမိၣ်ယၤလၢ အမိၢ်လီၤမးနီၤ, ဟးကၠီကၠီကၠီ, က့နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, စံးဘျုးဘၣ်သုကိးဒံကိးဂၤဒဲးလၢသုဟ့ၣ်ဂံၢ်ဘါ ဒီးအိၣ်ခိးဒိကနၣ်ဝဲဒၣ် Rain Gold Karen Story န့ၣ်လီၤနီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲး. လဲၤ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  ဆီဖိပံ, အံၤ အီၣ်အီၣ်အံၤ အီၣ်အီၣ် ဆီဖိပံ, လဲၤလဲၤလဲၤ. အီၣ်န့ၢ်တိၢ်လံ.